န့ၣ်လၢက့ၤ ဒီပုၢ်ဝဲၢ်ကိးဒံကိးဂၤဒီးတဘျီဒီးနီၤ, ဒီး ယထုသ့ၣ်ဖူတယုၢ်န့ၣ် ယတလဲၤကွၢ်ဘၣ်န့ၢ်ခံနွံ, ဘၣ်မနုၤလဲၣ် လၢအပူၤကွံာ်န့ၣ် ပှၤမၤဘီၣ်မၤယၤ ပှၤလဲၤထီၣ်လဲၤထံခံဒီး ပကွၢ်ဒၣ်ဝဲ ယဆိကမိၣ်ယၤန့ၣ်မး လဲၤနာ်က့ဒီး တဂီၤဘၣ် မ့ၢ်ပှၤလဲၤထီၣ်ဆိဒီး ပှၤထၢယုၢ်န့ၣ် ဘၣ်နီတမံၤဘၣ်. ဒီးတဂီၤညါဃီဒီး ပှၤဘီၣ်ပျိာ်ကွံာ်ကန့ၢ်တနွံလံက့ၤနီၤ, ကန့ၢ်တနွံလံအဃိန့ၣ် ယၤဒီးသီကျိၣ်ကလဲၤဆဲထီၣ်က့ၤဒီး ကဘှဲၣ်လီၤဒီးအဆၣ်, ဒီးမ့ၢ်ကဘၣ်ဒၣ်က့ၤဝဲ တၢ်ယီၤထီၣ်က့ၤ မၤသးဘၣ်ကိၣ်ညါထီၣ်က့ၤ ယုၢ်ဟးမုၢ်က့ၤဖိ, သီကျိၣ်န့ၣ် ယတဒိ video ခံဂၤ အဝဲဒိဝဲတဘူၣ်ဘၣ် အမါထိအမဲာ်သၣ်ညီလီၤ, လၢထဲထဲညါ, အအ့ၣ်လိာ်သးဒီးအမါန့ၣ်ဒီး အမါထီၣ်ဒၢးခိၣ်တၢ်တယါမးပၢပၢလံ ညီတံၢ်တၢ် မဟါတၢ်ညီကိၣ်ညါယဲ, တဂီၤညါညီဒိၣ်ထီၣ်က့ၤ, ကဲလဲၤကွၢ်တကိးဒီပုၢ်ဝဲၢ်, ကးထီၣ်ကီၢ်သ့ဘၣ်န့ၣ် ကးထီၣ်ကီၢ်သ့အံၤ ကဒိဝဲန့ၣ်အံၤ, ဒီပုၢ်ဝဲၢ်မ့ၢ်တနာ်ဘၣ်အံၤ, မဟါန့ၣ် အညီဒီးဖီလီၤဘၣ် တဂီၤညါ အသးလဲၤဒိၣ်အံၤ, နတၢ်နမါထိနတၢ် မါထိဝဲလဲၣ် မ့ၢ်မတၤအ့ၣ်ဝဲလဲၣ် တဲအလီၢ်ဂီၤလီၤကွၢ်, ဒၣ်ဘီတမ့ၢ်ဝဲလဲၣ်, ဒၣ်ဘီတမ့ၢ်ဘၣ်. ပှၤမိၢ်တဲယၤလဲၣ်, ပှၤမိၢ်တဲယၤသးယါမးလံ မဲာ်ကီၢ်ပူၤန့ၣ်, ယကထံၣ်ကွၢ်ယၤ ဒံဒူဒံဒူဒံဒူ ပှၤဝဲသးလၢဖီခိၣ်ယၤဘၣ်, မါမ့ၢ်ထိနၤ, အဝဲဒၣ်နဃုစ့ဘၣ်နၤကွၢ်, မါထိဝဲဘၣ် အီၣ်ဒီးလၢပလီၢ်လီၢ်လီၤနီၤ, ကၠီဘီတမီၤထီၣ်ခိၣ်ဒီး, အပှၤ, ဖဲဘၣ်ထါလံဒီး, အပှၤပှၤကျိၣ်ဝဲတၢ်လိၣ်, ကွၢ်, ယီၢ်ဒီး, ခီၣ်ဖံးဒီးဖးဂ့ၤလံလံ, အ့ၣ် လီၤဃံတၢ်ထံၣ် ကဲဒီးလၢဖဲဘၣ်ဒီး, ကန့ၣ်ခီလီၤ, တဲမ့ၢ်နမါထိနဒါန့ၣ်ဟဲခီၣ်ဖံး လၢမ့ၢ်တုၤမးနီၤ ပဆဲးထီၣ်ကကွၢ်က့ၤထီၣ်က့ၤ ထုးဒီးဘၣ်ပျၢ်က့ၤထီၣ်က့ၤ, မၤသးလၢဂိၤမီၢ်တကိးမ့ၢ်ဟဲက့ၤအိၣ်ပှၤတကအီၣ်ဘၣ်ဝဲယုၢ်ညၣ်ယဲၢ်, တၢ်ဂုၤတၢ်ဂၤမ့ၢ်တအီၣ်ဘၣ်ဘၣ်နာ်က့, မ့ၢ်အကျိၣ်, ပှၤလီၤဃံဆီၣ်လီၤဂာ်တၢ်, ယဘၣ်က့ၤပူလီၤဒီးကသံၣ်ဒီး, တၢ်တဘျါဒံးဘၣ်ဒီး ဟ့ၣ်, ထံလၢသီၣ်ဖုဆၢပူၤ, သီၣ်မးတဖံးလီၤ, တၢ်နဟဲလၢမုၢ်နၤလၢနခံကက့ၤနသ့ၣ်ညါလီၤ, အလိၣ်ဒ့ၣ်ဘုအိၣ်ရၤမး, လၢဟဲလ့အီၣ်, လၢဖီၣ်တချုးဘၣ်န့ၣ် ပှၤတဒူၣ်အံၤ, တဘၣ်လါဘၣ် ဖီၣ်တချုးဘၣ်, ထံလီၤသ့ယဲၢ်ကျိၣ်, ထံလီၤသ့ယဲၢ်ကိၣ်ညါ, အကိၢ်ထီၣ် သ့ၣ်ညါပှၤလီၢ်တဟဲလၢၤဘၣ်, ဟဲကွၢ်ထုမုၢ်က့ၤ, ကွၢ်ဘၣ်ခီၣ်လီၢ်မ့ၢ်ဟဲထီၣ်သီသီန့ၣ် တၢ်ကၢကသးလဲၤထီၣ်, ကဲဆဲးပာ်န့ၢ်အီၤန့ၣ်ဒီး, ကဲဟဲဆဲးပာ်န့ၢ်အီၤန့ၣ် ဝဲဟဲထီၣ်ဘျီ, ထၢအီၣ်နယုၢ်ဘျီ, ဆဲးထီၣ်န့ၢ်က့ၤကွၢ်နၤထုယဲ, ထၢအီၣ်နယုၢ်ဘျီ တဆဲးထီၣ်ထုလၢၤ, ဟဲထီၣ်ဃီဘှံးခီၣ်, ခီလီၤလီၤ, ယသးလၢ ပယီၤတဝဲစ့ညံၣ်ဒီး, ကနီၣ်စ့ညံၣ်ဒီး, ဝါပၢ်, ခီလီၤဟဲထီၣ်ကး, လီၤဟဲက့ၤလီၤကးတဂၤန့ၣ်, ခီလီၤဒံး, အဃိအဃိ, တၢ်ပဆဲးပာ်န့ၢ်အီၤဝဲဒၣ် ဟဲကွၢ်ဒၣ်ဝဲ မၤဘၣ်ဟဲ, တၢ်စီဒံနိဆဲးပာ်န့ၢ်အီၤထု, အကွၢ်ဒၣ်ဝဲဘၣ်မနုၤ, န့ၢ်ဘူၣ်န့ၢ်တီဒၣ်ဃီမ့ၢ်န့ၢ်အီၤဝဲ, အကစၢ်ဟဲဘှဲၣ်တချုးယဘၣ်တၢ်အထုဒီးကစၢ်န့ၣ်, အထုဒီးကစၢ်ဒီး ဟဲကွၢ်ဒၣ်ဝဲဘၣ်မနုၤလဲၣ်, တၢ်ကစၢ်ဟဲဆဲးဝဲနၢ်တချုးန့ၣ်, ဘၣ်တဲယဲန့ၣ်လီၤ, အဝဲကၠီနိကဘှဲၣ်လီၤထုဆၣ်လီၤ, ပှၤထုကစၢ်ဂၤယဲ, အဟဲဆဲးထီၣ်ထုကၢ်နၢ်, တၢ်ကစၢ်ထုဝဲ, တၢ်ဟဲကွၢ်ဘၣ်ဆဲးဝဲယမး, ယဲန့ၣ်လီၤ, အတၢ်အံၤမဲာ်နၤဆၣ်ဝံၤလံဒီး, မၤလီၤဆူၣ်ဃီယဲဒီး ဆဲးထီၣ်ဃီတမုာ်ဘၣ်န့ၣ် ဆဲးဟဲကွၢ်အီၣ်တၢ်မးမး, သးလၢ တခါခံခါတခါ, လၢအမၤဝဲပဒ့နၤ တၢ်ဘၣ်ကီယၤနကွၢ်ကၠူၣ်အီၤမူနီၤ ယဟံၣ်ကီၢ်, ဆဲးဖးထီဝဲဒ်သိး, အဝဲဒၣ်ဖါတံၢ်ဆဲးဒိၣ်ပၢ်တဝဲဒၣ် မတၤဆဲးထီၣ်ဂၤလဲၣ်တဲဝဲ, အဝဲဒၣ်ယုၢ်ထီၣ်ကၠီလၢခိၣ်ယုၢ်ဂဲၤကလံၢ်ပှဲၤပှဲၤတလီၤဝံၤဘၣ်ဝဲ, မ့ၢ်ဒ်ပ ဘၣ်ဒီးဖီခိၣ်န့ၣ်ထံဆါလီၤမး, မ့ၢ်ဧါ, ဘၣ်ဒီးဖီခိၣ်ဆါ, တၢ်သ့ၣ်ဖူဟဲကူၣ်ကဲလၢအဘၣ်မုာ်ယီၤ, တၢ်လီၢ်က့ၤယဲဒီး, ဝဲ, ဆဲထီၣ်ဝဲတကံဒံဖိယဲ, အသး, ပှၤယသးဆါယုၢ်မးပှၤလၢ, မၤက့ၤထီၣ်ဝဲနၤ, ကက့ဝဲပှၤဘၣ်မၤက့ၤထီၣ်ယၤသ့နီၤ, အခီၣ်ထံးနတမၤဃုာ်ယဲဘၣ်နီၤ, တဘျီညါအကစၢ်မၤ, အကစၢ်ဟဲမၤက့ၤထီၣ်ဝဲကဲနီၤ, ပှၤလၢသ့ၣ်ဖူခီၣ်နီၤဒီးကွၢ်, ပကိးဝဲဒၣ်, ချၢၣ်ငါခံနီၤ ချၢၣ်ငါခံ, ဘၣ်ဒိဟဲကျီဘီၣ်လၢတဘိကီၢ်ဒီး, အဝဲဟဲသူၣ်သဲလၢ, ဘၣ်ဟဲမ့ၢ်ဂီၤ, မ့ၢ်တဂီၤဘၣ်ဒီး အဝဲထုကစၢ်ဟဲလီၤ, မ့ၢ်ယၤ, ထုကစၢ်ဟဲလၢ, ဝဲဖဲဟီၣ်ဟုၣ်ဘၣ်တၢ်ယဲဘၣ်ဟဲမ့ၢ်ဂီၤကဲ, မ့ၢ်ယၤထုကစၢ်ကဟဲချုးန့ၣ်ဘၣ်, မ့ၢ်ထုကစၢ်ကဟဲချုးန့ၣ်ဘၣ် ဘၣ်ဟဲမ့ၢ်ဂီၤကဲ, လီၤမံၤယဲ ကဲ, ကဲနဟဲဆဲးပာ်နီၢ်န့ၣ်ဒီး, မ့မ့ၢ်လၢပမၢဟဲကွၢ်ဒူၣ်ဒီးတလိၣ်ဘၣ်မး, ပမူကီးလၢပမၢဟဲကွၢ်ဒူၣ်န့ၣ်, ဒ်သိးကၠီဘီန့ၣ်, ဟဲကွၢ်ဝဲတခီ ဟဲတခါ, ဘၣ်စုဝဲ, ဘၣ်စုလံ, ဝဲဒၣ်မၤတဘၣ်ဘၣ် တၢ်အဲၣ်တၢ်ကွံတၢ်သးကညီၤတဂၤ, ဘၣ်ကလၢကံအီၤန့ၣ်, တဲလိာ်ဒီး, လိၣ်ဘၣ်မၤဘၣ်, တၢ်ဝဲ, မၤန့ၣ်ဘၣ်ဘၣ်ဘျီ, တၢ်ဂ့ၤကီတအိၣ်ဘၣ်န့ၣ်, တၢ်ဂ့ၤကီတအိၣ်ဘၣ်, ယမၤယစုလိကတိၤလီၤ ကဲ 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 ကဲနီၤ, ကဲဒီပုၢ်ဒီဝဲၢ်သ့ၣ်နီၤ, ထုတခါဝဲလီၤ, ဟးဂီၤကဒီးလၢပဒ့တဘိဒီး, ပကလဲၤကွၢ်တၢ်ဆူထးခီထးခီ, ကွၢ်နာ်က့ ယဆိကမိၣ်န့ၣ် အမ့ၢ်တဟဲကွၢ်ဘၣ်န့ၣ် တဟဲကွၢ်ဘၣ်သ့ၣ်ဘၣ်နၤဒုးမနၤန့ၣ်, ဟဲကွၢ်ဘၣ်က့ၤလီၤဘၣ် ခီဖံးဒၢဘီဘီ, ခီဖံးဒၢ ခီဖံးဒၢဘီမ့ၢ် ခီဖံးဒၢလၢအခီဖံးပျီၢ်အဖုၣ်ရူၢ်န့ၣ်န့ၣ်, ညါသးန့ၣ်, ခီဖံးဒၢအဖုၣ်ရူၢ်န့ၣ် သူသူရူၢ်န့ၣ်, ယမၤသ့လၢဘၣ်, ဖိဝံၤထီၣ်လီၤ, တၢ်ပိၢ်ဘၣ်ဝီလီၤ, ဒီးအံၤ သးပ့ၤနီၣ်ယဃဲၣ်တဂ့ၤအီၤပယီၤအံၤ, ဃဲၣ်ဝံၤ, လၢပလဲၤဟံးလၢဖီဘုလၢ်ခံ ပလဲၤအီၣ်ပှၤအီၣ်မူကံၣ်ကံန့ၣ်ဒီး, ဒီးဝဲတၢ်လီၤမၢ်လံမးယဲ, လၢပလဲၤလၢပလီၢ်ယၤကဘၣ်, OK လံ, လဲၤကွၢ်ထီၣ်ခါဆူညါဒီး, ပှၤသးပှၢ်တဲဒိယဲလဲၣ်, ကတီၤထီၣ်က့ၤလၢပှၤထံဖူလီၢ်လံၤန့ၣ် အီၣ်ဘၣ်ယံၤဒံးဒိ မ့ၢ်ဧါ, တဲယဲန့ၣ်, လီၤတဲလံ, တၢ်န့ၣ်, အတနၢ်ပၢၢ်ခီမ့ၢ်ဧါ, အခီမ့ၢ်န့ၣ်, အဲကလ့မုၢ်မုၢ်ပှၢ်န့ၣ် နသးမုၢ်မၢဝဲဒ်ပှၤဖိမီၤအဲၣ်ဒိးကဲယဲန့ၣ်မး, မုၢ်သူၣ်မုၢ်သးယဲန့ၣ်တဂ့ၤနၤ, တၢ်ပတ့နါတချုးက့ၤ မၤယၤမၤကန့ၣ်, ဆဲမုၢ်လၢ်ညါ, ဆဲမုၢ်လၢ်ညါပှၤဘီတမ့ၢ်ယဲလဲၣ်, ဒ်လဲၣ် ဒီး မ့ၢ်တအိၣ်ဝဲ, ထါတၢ်ဖီခိၣ်မး မ့ၢ်ထံၣ်ဝဲဒီးဟဲက့ၤလီၤမၤကဒါက့ၤယၤ, မံဖီၣ်လီၤတဲာ်, မံဖီၣ်ဆူညါဘၣ်, ဒီးယလဲၤကွၢ်ပှၤထုဟးဂီၤတခါဒ်သိး လဲၤမၤညါဒ်သိး, ပှၤထုဟးဂီၤဖဲတခါဒီး တမ့ၢ်ထုဘၣ်ဒီး ဒီးကအံၤယၤနီၤ ပကမီၣ်တကိး ဒီပုၢ်ဒီဝဲၢ်သ့ၣ်တဖၣ်, ခါဆူညါဒီး ယကဘၣ်ခုက့ၤစဲးဖိ, တၢ်လၢပူၤကွံာ်န့ၣ် ယကထၢၣ်တဂီၤဘၣ်, ယကထၢၣ်မ့ၢ်ဂီၤဒီး ကအီၣ်ဘၣ်ယုၢ်မး, မ့ၢ်တဂီၤဘၣ်ဒီး ထုကစၢ်ဟဲဒီး တခုးပှၤထံဘၣ်, နကွၢ် စီၤကျိၣ်န့ၣ် အမါထိမဲာ်သၣ်ညီထီၣ်န့ၣ် ဒီပုၢ်ဝဲၢ်သ့ၣ်, ဆိကမိၣ်တၢ်အ့ၣ်ဝဲလီၤဒီးထံဝဲလီၤယွၤနီၤ ညီဘၣ်ယၤ, တၢ်ယီၤလီၤက့ၤမ့ၢ်အဖဲဘၣ်ကီယလဲၣ်, ပူၤဖဲ, အဃိန့ၣ် ပကဟဲဘှဲၣ်က့ၤဒၣ်ဆၣ် ဖီဘိ, ကိးမုၢ်ဂီၤဒီးဟဲထီၣ်ကၠီဒၣ်ဆၣ်ဒီး ဘှဲၣ်လီၤ, ပကဘၣ်ဟဲယဲလီၤ, ပကဘၣ်ဟဲယဲလီၤ. တဟဲဘၣ်ဒီး ဘၣ်လၢတဲထုကၢ် မၤလၢဂီၢ်မးမးလံ တၢ်ပဟဲကွၢ်က့ၤထီၣ်က့ၤတၢ်လီၤ ပသ့ၣ်ညါလၢ အဝဲတလီၤဝံၣ်နီတခါဘၣ်နီၤ, အတလီၤဝံၣ်ဘၣ်န့ၣ် ကလဲၣ် မ့ၢ်လီၤဝံၣ်ဒီး ပှၤဆဲးထီၣ်န့ၢ်က့ၤပှၤကန့ၣ်မး, ပသးခုယဲၢ်လီၤ မ့တမ့ၢ်လၢပှၤဟဲကွၢ်ဘၣ်န့ၣ် အယုၢ်န့ၣ် ဝဲဘၣ်အုၣ်သံန့ၣ်အကျိၣ်နီၤ, အဝဲမ့ၢ်ဘၣ်အုၣ်သံတဘျီဃီန့ၣ် အကဲထီၣ်တၢ်ဟးဂူာ်ဟးဂီၤကန့ၣ်, ဒီးပှၤဟဲကွၢ်ဝဲဒီးပှၤဆဲးထီၣ်န့ၢ်က့ၤပှၤဒီး ပဘၣ်စံးဘျုးပှၤလၢဟဲကွၢ်ဝဲသ့ၣ်တဖၣ်န့ၣ်က့တဂ့ၤ ဘၣ်ဆၣ်သနာ်က့ဒီး ပစံးဘျုးတမုာ်ဘၣ်လၢတကျၢၢ်ကွံာ်ပထုးပူၤန့ၣ်, အမၤဟးဂီၤပတၢ်န့ၣ်, အတၢ်နီၣ်ဘၣ်အီၤ အဝံဘီၣ်အတၢ်နီၣ်ဘၣ်အဘျီ အဝၣ်ဝဲအခါဝဲတမုာ်ဘၣ်. အဝံဘီၣ်ထီဒီးတၢ်နီၣ်ဘၣ်ဘျီဒီးတဝံၣ်ဝဲ, တဝံၣ်ဝဲ, ဝံဘီၣ်ဝံၤလီၤနီၣ်တၢ်မၤဟဲကွၢ်ဝဲကန့ၣ်, အဃိ မ့ၢ်လၢပတဲဆူးတဲဆါကိးမီၢ်တကိးပုၢ်ဝဲၢ်ဘၣ်မီၢ်နာ်က့ဒီး ပတဲလိာ်ခိၣ်လိာ်ကွဲသးလီၤ ယဲဒၣ်န့ၣ် ယတသးထီၣ်တၢ်ဘၣ်, ယတတဲအတဲစှၤတၢ်ဘၣ်, ပအိၣ်ဃုဆိဃုလၢစိစၢၤလၢဒူသဝီပူၤ ပဘၣ်နၢ်ပၢၢ်လိာ်သး အဲၣ်လိာ်သးမ့ၢ်ဒိၣ်, ကန့ၣ်လီၤမး စံးဘျုးဒီပုၢ်ဒီဝဲၢ်ကိးဒံကိးဂၤဒဲးလၢပိာ်ထွဲဒံးပှၤလၢ အဝဲဒံနွဲၣ်ဖိခုဆဲးနီၣ်ဒံးနီၤ, ပစံးဘျုးသုတလၢတကၠီဘၣ်, မ်တၢ်ထံတၢ်တီယွၤ လၢအမူဝဲတဂၤကအံးလီၤကွၢ်လီၤသုနီၤ ကလဲၤတၢ်ဒီးသု, ဒီးကတိစၢၤမၤစၢၤသုတၢ်လၢလိၣ်ခဲလၢာ်ခဲဆ့ ကူၣ်ထီၣ်ဖးလီၤကလၢထီၣ်ပှဲၤထီၣ်, ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲဘၣ်ပဒီပုၢ်ဝဲၢ်ကိးဂၤဒဲးလၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.